လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဟါညါအံၤ ယကဟဲတဲဂုာ်တံၤသကိးသ့ၣ်တဖၣ်ဘၣ်ဃးဒီးယိၤ ဒီး Cambodia ကီၢ်ခံဘ့ၣ်အဂ့ၢ်အကျိၤအကစီၣ်န့ၣ်လီၤ. တၢ်တခီညါဒုးပှၤပထံၣ်ဘၣ်လၢယိၤအတၢ်ကစီၣ်န့ၣ် ယဆိကမိၣ်သးဘၣ်ဒီးတၢ်ကစီၣ်မျးကယၤတကယၤန့ၣ် ဒုးလီၤဝဲဒၣ် Cambodia ဒီးယိၤအတၢ်ဂ့ၢ်န့ၣ် ဒုးကအိၣ်မျးကယၤ 40 ညါ, အဂၤသ့ၣ်တဖၣ် 60 န့ၣ် ဒုးကလဲၤဝဲဒၣ်လၢတၢ်ကစီၣ်အဂုၤအဂၤသ့ၣ်တဖၣ်, တၢ်ကစီၣ်တန့ၢ်ကိးခါဒဲး ကွဲးလီၤသကိးဝဲဒၣ်ဃူဃူဖိးဖိးလီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤ လၢအဖ့ၣ်ဆၢထီၣ်ဝဲဒၣ်အသးလၢကီၢ်ခံဘ့ၣ်အဘၢၣ်စၢၤအံၤန့ၣ် ပထံၣ်ဘၣ်လၢ Cambodia ကီၢ်တကပၤသနာ်က့ ပှၤဖိဒံဖိသၣ်သ့ၣ်တဖၣ်န့ၣ်ဒုး ကတၢၢ်ထီၣ်ရၤက့ၤလီၤ. အဲၣ်သွံၣ်အဲၣ်ထံအဲၣ်ကလုာ်အဲၣ်ထံကီၢ်ရးမး, အပတီၢ်တုၤလၢဟံးန့ၢ်ဝဲဒၣ်ယိၤနီတယၢ်န့ၣ် ထူတံယီၢ်ပျးဒိလီၤဝဲဒၣ်လၢ TikTok အပူၤ, ဖိးလီၤဝဲဒၣ်လၢ Reel အပူၤလၢ Facebook လၢကယၤပာ် အဃိသတးဒီးန့ၣ် ပှၤတပျံၤတၢ်က့ၤဘၣ်လၢအကျိၤကျဲဒၣ်ဝဲန့ၣ်, ပာ်ဆံးယိၤအကလုာ်ကလုာ်လီၤ. တဲဆူးတဲဆါယိၤ, ပှၤအဃိသတးဒီးန့ၣ် လၢယိၤတကပၤနာ်က့ ပမ့ၢ်တဲလၢတၢ်ကတိၤလၢာ်ဒုးတဟ့ၣ်ဃာ်စ့ၢ်ကီးဘၣ်, ယိၤသနာ်က့တပာ်ပၢၤကဒါက့ၤ Cambodia ကးကးက့လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ်ဒုးပှၤဟးထီၣ်ဂီၢ်မုၢ်ဂီၢ်ပၤလီၤ. ဘၣ်ဆၣ်သနာ်က့ဒီး ပတီၢ်တုၤလၢကပံးထံဆၢကီၢ်ဆၢန့ၣ်ဒုးတအိၣ်တဝၢ်ဒံးဘၣ်. တၢ်ကစီၣ်ဒုးဟူထီၣ်သါလီၤတပှၢ်လီၤလၢပံးပံးပံးတဘျုးတီၤ ဘၣ်ဆၣ်န့ၣ်ဒီးတပံးဒံးဘၣ်. ယလိၤဆဲးကွၢ်တၢ်ကစီၣ်န့ၣ်, အဃိသတးဒီးန့ၣ်ဒီးတနံၤညါခီန့ၣ်ဒီး တၢ်ကစီၣ်ယဟံးန့ၢ်ဝဲဒၣ်လၢ Thairath Online ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီတဲဝဲ จุดผ่านแดนถาวรบ้านคลองลึก เตือนไม่จำเป็นอย่าไปกัมพูชา หากเกิดเหตุปิดด่านทันที အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ တၢ်ခီထီၣ်ခီလီၤအလီၢ်ပကိးဝဲဒၣ်လၢ คลองลึก တၢ်လီၢ်တတီၤန့ၣ် ဟ့ၣ်ပလီၢ်ဝဲဒၣ်ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်တဲဝဲ သုတၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ် လဲၤလၢ Cambodia အကီၢ်တဂ့ၤ. တဲဝဲဒၣ်တၢ်ချုးခံနီၢ်သးမ့ၢ်ကဲထီၣ်န့ၣ် ပကပံးကွံာ်ထံဆၢကီၢ်ဆၢတပျၢ်ဃီလီၤ. မ့ၢ်ဘၣ်လၢနလဲၤလၢန့ၣ်ပှၤပံးလၢနလီၢ်ခံ နဟဲက့ၤနကွၢ်ကး နဟဲက့ၤနုာ်လီၤတန့ၢ်လၢၤဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ Thairath Online ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 7/6/2025 ဖဲမုၢ်ဃ့ၢ်လီၤ 3 နၣ်ရံၣ် 31 မံးနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ဒုးဒီးကွဲးကဒီးဝဲတဲဝဲဒၣ်လၢယိၤသုးဖါသူလၢဟံးမူဒါ လၢထံဆၢကီၢ်ဆၢသ့ၣ်တဖၣ်န့ၣ်ဒီး ဟ့ၣ်ပလီၢ်ဝဲဒၣ်ပှၤကီၢ်ကၠီၣ်တဲၣ်ဖိ လၢကလဲၤဝဲဒၣ်လၢ Cambodia န့ၣ် တဲဝဲဒၣ်သုတၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ်န့ၣ် လဲၤတဂ့ၤ, လဲၤတဂ့ၤ ဘၣ်မနုၤအဃိသတးလဲၣ် ခါခါအံၤန့ၣ် တၢ်ခံခူၣ်ဘၣ်လီၤကဲထီၣ်ဝဲဒၣ်လၢကီၢ်ခံဘ့ၣ်အဘၢၣ်စၢၤ အဃိသတးဒီးန့ၣ် တဲဝဲဒၣ်လၢ မ့မ့ၢ်လၢတၢ်ကပံးဃာ်ထံဆၢကီၢ်ဆၢန့ၣ် ဒုးခါခါဒုးတအိၣ်ဒံးဘၣ်. မ့မ့ၢ်လၢပှၤယိၤကီၢ်လၢအလဲၤမၤတၢ်လၢ Cambodia အကီၢ်သ့ၣ်တဖၣ်ခါခါအံၤ တနီၤန့ၣ်ဒုးကရီဟဲက့ၤလံ တဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ်ဒီး တၢ်ကစီၣ်ကွဲးလီၤဝဲဒၣ်ဖဲမဝီၤအနၣ်ရံၣ် 10 ဖဲ 7/6/2025 ယိၤအသုးခိၣ်ကျၢၢ်ဖးဒိၣ်ကိးလၢ กองกำลังบูรพา အဝဲကွၢ်ထွဲဝဲဒၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး ဟ့ၣ်လီၤဝဲဒၣ် တၢ်ကလုၢ်ဆူအပျဲၢ်အဘီၣ်လၢတၢ်ဖီလာ်သ့ၣ်တဖၣ်န့ၣ် တဲဝဲဒၣ်ဟ့ၣ်ပလီၢ်ပှၤကီၢ်ကၠီၣ်တဲၣ်ဖိ လၢကလဲၤဟးလၢ Cambodia ကီၢ် တၢ်လၢယိၤလဲၤဟးလၢ Cambodia ကီၢ်န့ၣ် တနီၤန့ၣ် အလဲၤလိာ်ကွဲတၢ်တၤကျိၣ်တၤစ့လၢ casino သ့ၣ်တဖၣ်န့ၣ် အဃိသတးဒီး တဲဝဲဒၣ် မ့ၢ်သ့န့ၣ်လဲၤတဂ့ၤ တဲဝဲဘၣ်မနုၤအဃိသတးလဲၣ် ခါခါအံၤန့ၣ် လၢ Cambodia အကီၢ်န့ၣ် ပှၤသ့ၣ်တဖၣ်န့ၣ် သူၣ်က့ၣ်သးကါ သူၣ်ထီၣ်သးထီၣ်ယိၤရးမး တဲဝဲ. အဃိသတးန့ၣ်လဲၣ်န့ၣ် ဘၣ်တဘၣ်န့ၣ်ဒီး ကကဲထီၣ်ဘၣ်ဖုးတၢ်ဘၣ်ယိၣ်လၢပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အဂီၢ်မး, ဟဲသးခီဖျိလၢ social media အတၢ်ခွဲးခွး ခံခီခံကပၤလၢအဘၢၣ်စၢၤန့ၣ်လီၤ. မ့မ့ၢ်လၢတၢ်နီၢ်ကီၢ်န့ၣ် ဒုးလၢသုးအပတီၢ်န့ၣ် တၢ်ကခးလိာ်သးအပတီၢ်ဒုးတအိၣ်ဒံးဘၣ် တဲဝဲ. ဘၣ်ဆၣ်သနာ်က့ဒီး ပှၤမ့ၢ်လၢ media ပူၤဒုး နၤဂဲၤလိာ်သးကါ ယၤဂဲၤလိာ်သးကါလီၤ. အဃိသတးဒီးန့ၣ် ပှၤ Cambodia သ့ၣ်တဖၣ်န့ၣ် သူၣ်ဒိၣ်သးဖျိးယိၤရးမး, မ့ၢ်သ့မ့ၢ်ဘၣ်န့ၣ်လဲၤတဂ့ၤ, ဘၣ်တဘၣ် ပှၤကတီၢ်သံဖျိးဘၣ်ဖုးသု မ့ၢ်တဲလၢမုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ် အဃိသတးဒီးတၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးလၢ ช่องบก ဖဲယတဲဂုာ်တမူတကိးဖဲအပူၤကွံာ်န့ၣ်လီၤ. လၢယိၤဒီး Cambodia အကျိပိၢ်ဖျဲးဒီး Cambodia သုးသံတ့ၢ်လိာ်တဂၤ တၢ်ဂ့ၢ်တၢ်ကျိၤတခါန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ဟု ခံခူၣ်ဘၣ်လီၤကယၢ်ပာ်န့ၣ်လီၤ. ဒီးဟ့ၣ်ပလီၢ်စ့ၢ်ကီးပှၤကီၢ်ကၠီၣ်တဲၣ်ဖိ တဲဝဲဒၣ် သုတၢ်ဂ့ၢ်တၢ်ကျိၤမ့ၢ်အိၣ်န့ၣ် မ့ၢ်တအိၣ်ဘၣ်န့ၣ် လဲၤတဂ့ၤ, မ့ၢ်အိၣ်န့ၣ် သုဘၣ်ကရီလဲၤ သုဘၣ်ကရီက့ၤ, ဘၣ်မနုၤအဃိသတးလဲၣ် တဲဝဲဒၣ်တၢ်သတူၢ်ကလာ်မ့ၢ်ကဲထီၣ်န့ၣ် ပကပံးကွံာ်ထံဆၢကီၢ်ဆၢ, အဃိသတးဒီး ပဘၣ်ယိၣ်လၢသုဟဲက့ၤတသ့ဘၣ်. အဝဲန့ၣ်ဒီးတၢ်ဂ့ၢ်တၢ်ကျိၤန့ၣ် အဝဲဒၣ်လၢသုးတကပၤ ဟ့ၣ်ပလီၢ်ဝဲဒၣ်ပှၤထံဖိကီၢ်ဖိကကန့ၣ်, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢ Cambodia တကပၤသနာ်က့ အဝဲနၢ်ဟူဝဲဒၣ်လၢယိၤန့ၣ် ပံးဃာ် ထံဆၢကီၢ်ဆၢလၢတၢ်လီၢ်တဘျုးတီၤ လီၤဆီဒၣ်တၢ်ကိးဝဲဒၣ် ด่านคลองลึก လၢ อรัญญประเทศ ပှၤလဲၤလိာ်ကွဲ casino လၢ Poipet တၢ်သ့ၣ်တဖၣ်န့ၣ်, လၢ Cambodia အပဒိၣ်န့ၣ် နၢ်ဟူဝဲဒၣ်လၢယိၤန့ၣ် ပံာ်ဝဲဒၣ်လံ. အဃိသတးဒီးန့ၣ်ဒီး သံကွၢ်ဝဲဒၣ်အပျဲၢ်လၢတၢ်ဖီလာ်သ့ၣ်တဖၣ်လၢဟံးမူဒါဖဲန့ၣ်န့ၣ် မ့ၢ်ယိၤပံာ်ဝဲဒၣ်တခီတၢၤကသ့ဒ်လဲၣ် တဲဝဲဒၣ် ပအိၣ်ကီၢ်ခံဘ့ၣ် ယိၤမ့ၢ်ပံာ်န့ၣ် ကဘၣ်ဒုးသ့ၣ်ညါ Cambodia က့ၤ မ့ၢ်ပံာ်ကဘၣ်ပံာ်ခံခါလၢ တဲဝဲ. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဲဝဲဒၣ် သံကွၢ်ဝဲဒၣ်အပျဲၢ်အဘီၣ် Cambodia ပဒိၣ်သံကွၢ်ဝဲဒၣ်အပျဲၢ်အဘီၣ်လၢတၢ်ဖီလာ်သ့ၣ်တဖၣ်န့ၣ်ဒီး တဲဝဲဒၣ် ဒုးသ့ၣ်ညါက့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤတက့ၢ်. အခီပညီန့ၣ်ဒီး မၢပှၤ report မၢပှၤတဲပၠးက့ၤအီၤ. အဃိသတးဒီးဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် လၢ Cambodia အပဒိၣ်ပပှၢ်လၢဟံးဝဲဒၣ်မူဒါ လၢ ထံကၠီကီၢ်ဆၢဖဲန့ၣ်သ့ၣ်တဖၣ်န့ၣ် ဒုးသ့ၣ်ညါကဒါက့ၤအခိၣ်အနၢ်စ့ၢ်ကီး တဲဝဲဒၣ်လၢပတ လၢယိၤတကပၤတပံာ် ထံကၠီကီၢ်ဆၢဖဲန့ၣ်ဒံးဘၣ် တဲဝဲဒၣ် ဘၣ်တၢ်စံၣ်ထီၣ်စံၣ်လီၤသ့ဒံးဒၣ်တၢ်န့ၣ်လီၤ. အဝဲန့ၣ်ဒုးသ့ၣ်ညါကဒါက့ၤ အပဒိၣ်ပပှၢ်သ့ၣ်တဖၣ် လၢန့ၣ်တကပၤကကန့ၣ်န့ၣ်လီၤ. အဃိသတးဒီးန့ၣ်ဒုး တဲဝဲဒၣ်ဘၣ်ဆၣ်နာ်က့န့ၣ်ဒီး ပှၤစံၣ်ထီၣ်စံၣ်လီၤန့ၣ် လီၤစှၤဖးဒိၣ်ညါ တဲဝဲဒၣ် လၢ Cambodia တကပၤသနာ်က့ လၢအသုဝဲဟဲမၤတၢ်လၢယိၤကီၢ်န့ၣ်ဒီး က့ၤနုာ်လီၤကဒါက့ၤလၢအနီၢ်ကစၢ်ဒၣ်ဝဲအထံကီၢ်ဖးအါစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒုး အဝဲ Thairath Online ကွဲးဃာ်ဝဲဒၣ်တုၤဖဲန့ၣ်လီၤ. ဘၣ်ဆၣ်သနာ်က့န့ၣ်ဒုး ပကဘၣ်အိၣ်ခိးကွၢ်ကွၢ်လီၤ ခဲခါအံၤ လၢတၢ်အိၣ်သးခံခီခံကပၤလၢာ် ယဘၣ်ယိၣ်လၢကကဲထီၣ်ဘၣ်ဖုးတၢ်ဒုးသ့ Cambodia သနာ်က့န့ၣ်ဒုး အခိၣ်ကိးမးပှၤသ့ၣ်တဖၣ်န့ၣ် ဘၣ်မနုၤအဃိသတးလဲၣ် ယိၤန့ၣ် တဲဝဲဒၣ်လၢပအိၣ်ဒီးပပှၤဘၣ်မူဘၣ်ဒါလၢကီၢ်ခံဘ့ၣ် ထံဆၢကီၢ်ဆၢတၢ်ဂ့ၢ်တၢ်ကျိၤမ့ၢ်ကဲထီၣ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်အံၤ ကဘၣ်ကတိၤကဘၣ်ဃဲၣ်လီၤပှၤရှဲတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် တၢ်ဂ့ၢ်တၢ်ကျိၤကဲထီၣ်သးကလဲၣ်ကလဲၣ် ကဘၣ်ဃဲၣ်လီၤပှၤရှဲ ဘၣ်ဆၣ်သနာ်က့ Cambodia န့ၣ် တမၤတအီၣ်ဘၣ် တထံၣ်လိာ်သးဘၣ် တအိၣ်ဖှိၣ်ဘၣ် တတူၢ်လိာ်ဘၣ် ကကွံထီၣ်ယိၤန့ၣ်လၢဟီၣ်ခိၣ်ဒီဖျၢၣ်အရူၢ်လၢ ICJ ကိးထံၣ်ဒဲးလီၤ. တဲဝဲဒၣ်လၢတၢ်လီၢ်တၢ်ကျဲန့ၣ် အိၣ်သၢတီၤလွံၢ်တီၤညါ ပြစးတၢ်မၢထိ ပြစးမတၤလၢသ့ၣ်ညါဒီဒူၣ်ဒီထၢညါ ဒီးသၢတီၤလွံၢ်တီၤန့ၣ် တဲဝဲဒၣ်လၢ ကမၤဝံၤမၤတဲာ်က့ၤဝဲဒၣ်လီၤ. ကတၢၢ်ဝဲဒၣ်လၢဟီၣ်ခိၣ်ဒီဖျၢၣ်အကွီၢ်မ့ၢ်န့ၣ် တဲဝဲဒၣ်လၢ Cambodia တၢ်လီၤ. အဃိသတးဒီးန့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ဟီၣ်ခိၣ်ဒီဖျၢၣ်အစံၣ်ညီၣ်ကွီၢ် မ့ၢ်စံၣ်ညီၣ်ကွီၢ်တ့န့ၢ်ပှၤဘျီန့ၣ်ဒီး ပကပာ်တ့ၢ်မးလၢအမ့ၢ်တၢ်ဂၢၢ်တၢ်ကျၢၤလီၤ. အခီပညီန့ၣ် အသုဝဲဒၣ်နာ်ဝဲဒၣ်လၢကနၢၤယိၤမး တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ဒၣ်တၢ်ခဲလၢာ်လီၤ တဲဝဲ. အဃိသတးဒီးန့ၣ် တမၤတအီၣ်ဒီးယိၤဘၣ်, တအဲၣ်ဒိးထံၣ်လိာ်သး တအဲၣ်ဒိးအိၣ်ဖှိၣ်ဘၣ်, လၢယိၤတကပၤဃီဒုးတဲဝဲဒၣ်တသ့ဘၣ်, တၢ်ဂ့ၢ်တၢ်ကျိၤန့ၣ်ဒီး လၢအဒိၣ်န့ၣ် ပတဘၣ်မၤဒိၣ်ထီၣ်လၢၤတဂ့ၤ, ပကဘၣ်မၤလီၤဆံးမၤလီၤစှၤက့ၤ, ပကဘၣ်ကတိၤသကိးတၢ်, ဘၣ်ဆၣ်သနာ်က့သုဝဲသ့ၣ်တဖၣ်န့ၣ် တဘၣ်သးအိၣ်ဖှိၣ်ဘၣ်, အတၢ်တိာ်ပာ်န့ၣ်ဒုး အိၣ်ဝဲဒၣ်လၢ ကကွံယိၤန့ၣ် လဲၤလၢအဝဲဒၣ်ဟီၣ်ခိၣ်ဒီဖျၢၣ် အစံၣ်ညီၣ်ကွီၢ်အရူၢ်လီၤ. တမံၤဂ့ၤတလၢ်ဂ့ၤ ယိၤကကနၣ်ဃုာ်တကနၣ်ဃုာ်ဒုးတဲတဘၣ်ဘၣ် တၢ်တဘျီညါအံၤ, ဘၣ်ဆၣ်သနာ်က့ဒီးလၢယိၤတကပၤန့ၣ်ဒုး အသုးမုၢ်သံၣ်ဘိကလံၤကျါထံကျါ ခိသူခိၣ်အအိၣ်ကတဲာ်ကတီၤဃာ်သးခဲလၢာ်လံက့ၤ, တၢ်မ့ၢ်သီၣ်လီၤထၢကလာ်န့ၣ်ဒုး ယဆိကမိၣ်သးန့ၣ်ဒုး ကပှဲၤကံပှဲၤကီလီၤ. ဘၣ်ဆၣ်သနာ်က့ဒီး မ့ၢ်အပတီၢ်တုၤထဲလဲၣ်ဒုးတဲတဘၣ်ဘၣ်, မ့မ့ၢ်ထံကီၢ်လၢအဒိၣ်ဒ်သိးဒီးတရူးအကီၢ် အဝဲဟ့ၣ်ပလီၢ်စ့ၢ်ကီးဝဲဒၣ် Cambodia ဟ့ၣ်ပလီၢ်စ့ၢ်ကီးဝဲဒၣ် ယိၤ, ဘၣ်မနုၤအဃိသတးလဲၣ် တဲဝဲဒၣ်ကီၢ်ခံဘ့ၣ်အံၤ မ့ၢ်ကီၢ်ပုၢ်ကီၢ်ဝဲၢ် ဒီးတရူးကီၢ်ခံဘ့ၣ်လၢာ်လီၤ. အဃိသတးဒီးန့ၣ်ဒီး တဘၣ်သးဟ့ၣ်တၢ်ဖ့ၣ်ဆၢသ့ၣ်တဖၣ်ကဲထီၣ်ဘၣ် သူအီၤ တၢ်ဝံသးစူၤလၢခံခီခံကပၤလၢာ် သူသုတၢ်ဝံသးစူၤတက့ၢ်. ဟးဆှဲးတၢ်ခးလိာ်သး, ဟးဆှဲးတၢ်စုဆူၣ်ခီၣ်တကးသ့ၣ်တဖၣ်တက့ၢ် တဲဝဲဒၣ်ကန့ၣ်. တမံၤဂ့ၤတလၢ်ဂ့ၤ ယဆိကမိၣ်သး Cambodia နလဲၤတဲနာ်က့ တမ့ၢ်လၢအကနုာ်နၢ်ပူၤဘၣ် ဆၢကတီၢ်နၣ်ရံၣ်ခါအံၤ, ဘၣ်မနုၤအဃိသတးလဲၣ် ပထံၣ်ဘၣ်လၢအကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ် ပှၤ Hun Manet အဝဲဝံၤဘျီန့ၣ် Hun Sen တၢ်ဒီဖိပၢ်ခံဂၤန့ၣ် ပှၤဂဲၤဆၢထၢၣ် ဆဲးယိၤပဒိၣ်ကၠါရး တဲအၢတဲသီတဲဆူးတဲဆါဝဲဒၣ်ကိးမံၤကိးက့လီၤ. ဘၣ်ဆၣ်သနာ်က့ တၢ်လၢအလီၤတိၢ်လီၤဆီတခါန့ၣ် ယတနၢ်ဟူလၢယိၤပဒိၣ်ယိၤအကီၢ်ခိၣ် ဖဲထွန်ထၣ် ၶျံနဝတ် ထၣ်စံၣ် ၶျံနဝတ် ကတဲအၢတဲသီဘၣ် Cambodia Hun Sen ဒီး Hun Manet တၢ်ဒီဖိပၢ်ခံဂၤန့ၣ် ကတဲဆူးတဲဆါကွၢ်တၢ်ထံၣ် ယတနၢ်ဟူ တၢ်ဒီဖိပၢ်လၢယိၤကီၢ်ခံဂၤအံၤ တဲတၢ်နီတထံၣ်ဘၣ်. မ့ၢ်လၢ Cambodia ဒီဖိပၢ်ခံဂၤန့ၣ် ဒ်ဆဲးယိၤလဲၤလူၤလံ တဲဝဲဒၣ်အဂ့ၤ အဂ့ၤတကွဲးမးလိၣ်ဘၣ်, တဲဆူးတဲဆါယိၤ ဟ့ၣ်အၢဟ့ၣ်သီယိၤ အဲၣ်ဒိးတဲဝဲဒၣ်ထံဆၢကီၢ်ဆၢအတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် Cambodia တၢ်လဲၤလဲၤလီၤ တဲဝဲ. အဃိသတးဒီးန့ၣ် အဲၣ်ဒိးန့ၢ်ဝဲခဲလၢာ်လီၤ. တၢ်ကတိၤသ့ၣ်တဖၣ်ဒ်အံၤန့ၣ် ပတနၢ်ဟူလၢယိၤအကီၢ်ခိၣ် လီၤဆီဒၣ်တၢ် ထၣ်စံၣ် အနီၢ်ကစၢ်ဒၣ်ဝဲဒီးအဖိမုၣ်လၢအကဲကီၢ်ခိၣ်ခါအံၤ ကတိၤတြီဆၢကဒါက့ၤ Hun Sen ဒီးအဖိခွါနီတထံၣ်ဘၣ်. အဃိသတးဒီးန့ၣ် ပှၤအါဒံအါဂၤတဲဝဲဒၢးကလဲၣ်ခီလဲၣ်, သုတဲမးသုကဲတမူကဲတကိးနီၤ, သုမၢလဲၤလိာ်တၢ်ဒီဖိပၢ်လၢန့ၣ်တကပၤခံဂၤ ဆိၣ်သုတဲဆါသု ပာ်ဆံးယိၤ ကွၢ်တလီၤယိၤ ကိးမံၤကိးက့ဒီး နဲဒၣ်နဒီဖိပၢ်ခံဂၤလၢယိၤကီၢ်ဒီး တဲဆၢကွၢ်တၢ်တမံၤမံၤမး ဘၣ်တၢ်သုတဲဆၢတၢ်နီတမံၤလဲၣ်. ဒ်န့ၣ်အိၣ်စ့ၢ်ကီးဝဲဒၣ်နီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဖးဒိၣ်ဖးထီ လၢကဲထီၣ်ဝဲဒၣ်အသးလၢဆၢကတီၢ်နၣ်ရံၣ်ခါအံၤနီၤ. မ့မ့ၢ်လၢယိၤသုးတကပၤန့ၣ်ဒုး အိၣ်ကတဲာ်ကတီၤဃာ်သးကနးလံနီၤ. ကွၢ်လၢတၢ်ကလုၢ်လီၤလီၤ တဲဝဲတၢ်ကလုၢ်မ့ၢ်လီၤန့ၣ်ဒုး ပမ့ၢ်ဘၣ်ဆဲးဒီးပဆဲးလီၤ. ဘၣ်ဆၣ်သနာ်က့ ယကနၣ်ကနၣ်ဃီၤတၢ်တခါအံၤ မ့ၢ်အိၣ်ခိးလၢယိၤပဒိၣ်အတၢ်ကလုၢ်ဒုး တညီဘၣ်နီၤ. ဘၣ်တဘၣ်န့ၣ်ဒုး ထံဆၢကီၢ်ဆၢယိၤသုးကဟံးတၢ်စိတၢ်ကမီၤ ပတဲတဘၣ်ဘၣ်နီၤ. ယိၤသုးမ့ၢ်ဟံးတၢ်စိတၢ်ကမီၤန့ၣ်ဒုး အခီပညီတလိၣ်အိၣ်ခိးကနၣ်တၢ်ကလုၢ်လၢပဒိၣ်ဘၣ်. နမ့ၢ်အိၣ်ခိးကနၣ်လၢပဒိၣ်တၢ်ကလုၢ်န့ၣ်ဒုးကဘှၢနီၤ တအီၣ်ဘၣ်ဘၣ်. အဃိသတးဒီးဘၣ်တဘၣ် ယိၤသုးမ့ၢ်ဟံးတၢ်စိတၢ်ကမီၤလၢထံဆၢကီၢ်ဆၢန့ၣ် အသုဝဲ အိၣ်ဒီးတၢ်စိတၢ်ကမီၤလၢမ့ၢ်ကပံာ်ထံဆၢကီၢ်ဆၢဒီးပံာ် မ့ၢ်အိးထီၣ်ဒီးအိးထီၣ်လီၤ. အဃိသတးဒီးန့ၣ် ပကဘၣ်ခိးကွၢ်တၢ်အိၣ်သးလၢယိၤဒီး Cambodia အကီၢ်နီၤ လၢတၢ် ပကတဲတ့ၢ်မးလၢ ပတဘၣ် ကလဲၣ်ခီလဲၣ် ယိၤတဲဝဲဒၣ် ต้อง อย่ากระพริบตา န့ၣ်မး ပတဘၣ်ဘံၣ်ဖျါဆ့ပမဲာ်ဘၣ် ထံဆၢကီၢ်ဆၢလၢယိၤဒီး Cambodia အတၢ်ဂ့ၢ်တၢ်ကျိၤအံၤ ပကဘၣ်ခိးကွၢ်အီၤ ဆၢပ့ၤကလာ်တက့ၢ်. ကဲ တဲဆူညီတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.